န့ၣ်မ့ၢ်ထံ, ထူၣ်လီၤနီၤ, မၤဘျုးတဖျၢၣ်ဒီး, မၤဘျုးတဖျၢၣ်လွံၢ်ကလးဖျၢၣ်ညါ, တၢ်တရၢကနကမၤတကျိၤယၤ, ဘၣ်မၤဒ်, အဝဲအံၤ, အဝဲအံၤ 338 လၢ sniper ကျါဒ် ပမၤတဲ 0.5 ဖးလၢ်ဒီး အဂ့ၤကတၢၢ်လီၤနီၤ, 0.5 ဖးလၢ်ဒီး အဂ့ၤကတၢၢ်လီၤ, အဝဲတခိၣ်န့ၣ် လွံၢ်ကလီၢ်လၢဃိးကလး, အဝဲဒီး မ့ၢ်အိၣ်အါအါဂီၢ်ဂီၢ်လၢပကီၢ်သူလ့ၤ ပကရၢမိၢ်ပှၢ် KNU သုးဖိသုးဘူးအကျါဒ်န့ၣ် ကမ့ၢ်တၢ်လၢအဂံၢ်ဆူၣ်ဘါဆူၣ်, တၢ်တခါဒ်န့ၣ် တၢ်အပှ့ၤတခါနာ်က့န့ၣ် တမ့ၢ်တၢ်လၢအစှၤဘၣ်, မ့ၢ်န့ၣ် ပှၤမ့ၢ်ထိဝဲဒၣ်သုးလံ lottery အါဒ်ကကဲထီၣ်, ပှၤကညီဖိမ့ၢ်ထိဝဲဒၣ်သုးလံ lottery အါဒ်ကကဲထီၣ်, မ့ၢ်မးတမး, တညီဘၣ်, လံခါဝဲတုၤနၤဘျီဒၣ်လွံၢ်ကလီၢ်, တၢ်အံၤဖီၣ်ကျိဘၣ်လၢကဖီၣ်ကျိဘၣ်, တဲပှၤမ့ၢ်ထိသရံ ဝဲဒၣ်သုးလံမတၤ ဒီးယတဲအီၤ, ခဲပဒုးအိးထီၣ်ဝဲဒၣ် သုးလံ lottery ပပှၤကညီဖိအထံၣ်န့ၣ်, ပှၤကညီဖိတဂၤထိထဲခံဘ့ၣ်, ပှၤကညီဖိအဂၤတကလီၢ်ယဲၢ်ကလး, မ့ၢ်ထိတလါတဘျီန့ၣ်န့ၣ်, လၢပကရၢမိၢ်ပှၢ် KNU အဂီၢ်န့ၣ် ပချုးကစ့ကန့ၢ်ဝဲဒၣ် စ့ယိၤအကလီၢ် 180 တလါတလါ ထိဖဲခံဘ့ၣ်လီၤ. အဝဲဒၣ်န့ၣ် ပစးထီၣ် သုးလံ lottery ဝဲအံၤန့ၣ်န့ၣ်, အဝဲသုထံၣ်ဘၣ်လံ လဲၤဝဲဟူးဟူးဟူး လိၣ်ဘၣ်လၢပှၤကညီဖိသ့ၣ်တဖၣ် ကဂိညၣ်လီၤ. တမ့ၢ်ဂိညၣ် သုကထိဘၣ်တၢ်ထဲတလါန့ၣ် သုကထိဘၣ်တၢ်ထံၣ်အိၣ်တဂၤခံဘ့ၣ်လီၤ. တလါအကလီၢ် 180 လၢစ့ယိၤန့ၣ် ပကမၤန့ၢ်ကျိထဲအံၤကန့ၢ်အခိၣ်ဝဲဆံလဲၣ်. စးထီၣ်တၢ်ဝဲန့ၣ်န့ၣ် ယဆိကမိၣ်တခါဘၣ်နီၤ, အဝဲသုမ့ၢ်ဆိကမိၣ်စၢၤဝဲန့ၣ်တခါ, အဒီး ယဆိကမိၣ်နကဘၣ်စတဲလီၤ, နကဘၣ်စတဲလီၤ. အဝဲဒၣ် အဒိန့ၣ် မ့ၢ်တထိဘၣ်ဒၣ်ကယဲၢ်မ့ၢ်နီၤ, အဝဲဒၣ်ပသ့ၣ်ညါဘၣ်လၢကီၢ်အမဲရကၤန့ၣ် ပပှၤကလုာ်ဒီဒူၣ်န့ၣ်နီၤ, ပှၤကလုာ်ဒီဒူၣ်ညါ, အဃိန့ၣ် ဟံၣ်တဖျၢၣ်န့ၣ် မ့ၢ်နမၤဖဲအ dollar 10 တလါတဘျီမ့ၢ်နီၤ, နမ့ၢ်က့ၤကွၢ်လၢ တနံၣ်အတီၢ်ပူၤန့ၣ် တၢ်တဆၢန့ၣ်ကန့ၢ်ပှဲၤခိၣ်လီၤ. ဒီးကဲထီၣ်သုတၢ်မိၣ်န့ၢ်သးလီ လၢဒုၣ်ဒါသ့ၣ်တဖၣ်ကဖျိးထီၣ်ဝဲဒၣ်လၢ ကညီဟီၣ်ကဝီၤအပူၤ, ဒီးကဃ့ၢ်ထီၣ်ဝဲဒၣ် လၢခဲမုၢ်ဆ့ၣ်အဂီၢ်န့ၣ် ပကမၤစၢၤသကိးမ့ၢ်နီၤ. ဝဲန့ၣ်ကပျၢ်လီၤ, ကပျၢ်လီၤ. ဝဲန့ၣ်န့ၣ် ယကတဲအလီၢ်တခါ ဟူဟူဧါ, ယကလုၢ်ဟူဧါ. အခဲန့ၣ် ပကအိၣ်ဝဲဒၣ်လၢ campaign ဖးဒိၣ်တခါ, ပမၤသကိးလၢ အဝဲနွေဦးတော်လှန်ရေးထောက်ပို့ အဝဲအဖွဲ့အစည်းလၢဟီၣ်ခိၣ်ဒီဘ့ၣ်, ဒီးအဝဲန့ၣ်န့ၣ် တၢ်ပာ်ဃုာ်ပာ်ဂီၢ်န့ၣ်န့ၣ် လၢယၤန့ၣ်တခီန့ၣ်န့ၣ် ပဒုးသ့ၣ်ညါလၢလီၢ်ခၢၣ်သးဝံၤလံ, ဒီးတၢ်က ခီပညီန့ၣ် တၢ်ကဆက်ဆံလၢအဝဲ ထောက်ပို့ ကရူၢ်ကရၢ အဖွဲ့ခဲလၢာ်ခဲဆ့န့ၣ်န့ၣ် ပတံၤပဒိၣ်တီနံလၢ်က့န့ၣ် ပအိၣ်ဖှိၣ်လၢပှၤသ့ၣ်တဖၣ်န့ၣ်ဝံၤလံ, ကပာ်ဃုာ်ဝဲဒၣ်လၢ စဲးလံာ်သ့ၣ်တဖၣ်, အဃိဒီး အဝဲသ့ၣ်အါန့ၣ် ပလၢၢ်ဘၣ်ဝဲလၢပကရၢမိၢ်ပှၢ် KNU န့ၣ် အဝဲအမူဒါလၢပှဲၤ လၢတၢ်ပၢၢ်ဆၢအဂီၢ်, အဝဲဒီးအဝဲသ့ၣ်အတၢ်တိာ်န့ၣ် တချုးဘၣ်န့ၣ် အဝဲ ရန်ပုံငွေ လၢကရၢမိၢ်ပှၢ်အဂီၢ် ဒိၣ်ဒိၣ်မုၢ်မုၢ်နီတဘျီဘၣ်. လၢမဟါတလါန့ၣ် မဟါကအပူၤကွံာ် မဟါက 15 သီလီၤန့ၣ် အဝဲသ့ၣ်ချုးန့ၢ်ဝဲဒၣ်စ့လၢကရ့ၣ်နံၣ်အဂီၢ် လၢသုးခိၣ်ကျၢၢ်ဘံၣ်ထူသ့ၣ်အအိၣ်န့ၣ် တလါအတီၢ်ပူၤချုးန့ၢ်ဝဲစ့န့ၣ်အကလီၢ် 5000, အဝဲန့ၣ်ဟ့ၣ်လီၤဝဲဆူ သုးခိၣ်ကျၢၢ်ဘံၣ်ထူဆွ့လီၤ. အဝဲသ့ၣ်ချုးန့ၢ်စ့ကရ့ၣ်နံၣ်အဂီၢ်, အဝဲတဝီန့ၣ် ကအဲၣ်ဒိးချုးန့ၢ်ဝဲလၢ KNU အဂီၢ်, စးထီၣ်ကအဲၣ်ဒိးချုးန့ၢ်လၢ KNU အဂီၢ်န့ၣ် အတၢ်တိာ်ပာ်န့ၣ် အကလီၢ် 30000 လၢတလါအတီၢ်ပူၤ, အဃိဒီး အဝဲလၢတၢ်တခါအံၤ ကချုးဝဲလၢ KNU အဂီၢ်န့ၣ်န့ၣ် လၢလီၢ်ခၢၣ်သးန့ၣ် ဒ်ဟ့ၣ်တၢ်ပျဲဒီး အဝဲတံၤပဒိၣ်တီနံလၢ်က့ဒီး အဝဲ ကျၢၤလၢာ်လံ. အဝဲဒီး မ်န့ၣ်အကလီၢ် 30000 န့ၣ်န့ၣ် 10000 န့ၣ် ကမ့ၢ်ဝဲဒၣ် PDF လၢအိၣ်လၢ KNU အလီၢ်ကဝီၤအပူၤ သ့ၣ်တဖၣ်အဂီၢ်, မ့မ့ၢ် 20000 န့ၣ် ကမ့ၢ်ဝဲဒၣ်လၢ KNU လိၤလိၤလီၤ. မ့မ့ၢ်လၢ စုကဝဲၤအဂီၢ်ဒီး စုကဝဲၤအဂီၢ်န့ၣ် မ့ၢ်လၢ IDP ဒီး IDP မျးကယၤထဲလဲၣ်ထဲလဲၣ်န့ၣ် အဝဲဒီး campaign တခါအံၤန့ၣ် တယံာ်တမီၢ်န့ၣ် ကစးထီၣ်အသးလီၤ. တၢ်အိၣ်ဖှိၣ်သ့ၣ်တဖၣ်န့ၣ် ပအိၣ်ဖှိၣ်အိၣ်ဖှိၣ်လံဝဲနီၤ. မ့ၢ်မၤကွၢ်န့ၣ် အဝဲ ပှၤသ့ၣ်တဖၣ်န့ၣ် တၢ်လၢပယီၤန့ၣ် ချုးတၢ်မၤဘူၣ်ဖျါဖျဲးညါလီၤ. ဝဲပပှၤကညီန့ၣ် ပချုးတၢ်မၤဘူၣ်တဖျဲးထဲန့ၣ်ညါ ဘၣ်မနုၤဝဲလဲၣ်န့ၣ် ပကထံၣ်ဘၣ် ပၣ်စဲလိၣ် အဝဲကပှ့ၤကျိခးကဘီယူၤ အဝဲ 15 သီတီၢ်ပူၤချုးန့ၢ်ဝဲဒၣ် dollar ခံကကွဲၢ်ဘျဲၣ်န့ၣ် ဆိကမိၣ်ကွၢ်ဝဲ အဝဲဒီး ပသူဝဲသ့ၣ်ကဘၣ်သ့မးနီၤ, ကဲန့ၣ် ပလိာ်ကွဲကဘၣ်သ့မးနီၤ လၢတၢ်မၤဘူၣ်ကန့ၢ်အါအဂီၢ်, အဃိဒီးအခဲအဝဲသ့ၣ်ဟဲတဲာ်ပီၣ်လဲၣ်ပှၤ, ကမၤသကိးတၢ်လၢပှၤ, ကချုးစၢၤတၢ်မၤဘူၣ်လၢ campaign ဖးဒိၣ် လၢ KNU အဂီၢ်အကျိာ် 3 ကလးတခါအံၤန့ၣ်န့ၣ် တယံာ်တမီၢ်ကစးထီၣ်အသးဝဲဒၣ်ဒီး တၢ်တခါအံၤ တုၤပှၤတခီဘီမုၢ်မးန့ၣ် အသးအိၣ်ပှၤဒီးကမၤစၢၤပှၤဒီးကချုးစၢၤပှၤတၢ်မၤဘူၣ်တဘၢဘၢန့ၣ်န့ၣ် ပဝဲပှၤကညီဖိသ့ၣ်တဖၣ်လၢအိၣ်လၢ ဟီၣ်ခိၣ်ဒီဘ့ၣ်နာ်က့ဒီး ပကပာ်ဃုာ်ပာ်ဂီၢ်သကိး လၢအဝဲသ့ၣ်တၢ်ဟူးတၢ်ဂဲၤန့ၣ် ဒီးပှၤမံၤဒိၣ်ခိၣ်သွါဒ်သိးမ့ၢ်မီၢ်ခိၣ်သးန့ၣ်က့န့ၣ် ကပာ် အဝဲတဲဝဲသိးနီၤ ဒ်သိး director ကပီၤသ့ၣ် Spencer လိၤသ့ၣ် ထါထါထဲသ့ၣ် ပှၤလၢပာ်စဲးလၢပှၤလၢအမံၤဒိၣ်လၢစးန့ၣ်န့ၣ် အဝဲသ့ၣ် ကဃ့ကုာ်တၢ်မၤစၢၤဒီးကမၤဝဲ ဘၣ်မနုၤန့ၣ် ပှၤတဖၣ်န့ၣ် အတပူၤလၢ KNU နီတဂၤဘၣ် ဘၣ်ဟဲခီဖျိဝဲဒၣ် KNU တၢ်လီၢ် ဒီးတုၤနီၢ်နီၢ်တုၤလၢကီၢ်ချၢ တနီၢ်နီၢ်န့ၣ်အိၣ်ကဒုသးဖဲအံၤ အဃိဒီး ပကရၢမၤ KNU အကျေးဇူးတရားလၢအဝဲသ့ၣ်ဖီခိၣ်သးန့ၣ် အသးအိၣ်ဒီးအကအဲၣ်ဒိး ကျဲးစၢးဝဲတၢ်တခါအံၤ အဃိဒီး ပဟဲဘၣ်ဆၢဘၣ်တီၢ်ဘၣ်နီၤ အဃိဒီး တၢ်အိၣ်ဒီးတၢ်သ့ၣ်တဖၣ်အံၤ ဒ်ကန့ၢ်အါဂီၢ်ဒၣ်ဂ့ၤ ဒီးအဝဲသ့ၣ်ဒၣ်ထဲဂံၢ်ထဲဘါန့ၢ်ဝဲ ယကတဲဒၣ်ထဲန့ၣ်လီၤ. အဃိတၢ်ကျဲၤန့ၣ်န့ၣ် ဆိကမိၣ်န့ၣ် ခီဖျိလၢ video file တခါအံၤ ပတဲအံၤန့ၣ် ဘၣ်ဆၢဘၣ်တီၢ်အဃိဒီး ဒုးသ့ၣ်ညါဘၣ် ပပှၤကလုာ်သ့ၣ်တဖၣ်လီၤ. အဝဲဒၣ် ပှၤလၢအဲၣ်ဒိးဆှၢကျိၣ်ဆှၢစ့အီၤဒီး ဆှၢလၢကၠီဝဲကိးသ့ၣ် အဝဲန့ၣ် ခဲကနံၣ်ကပာ်လီၤဝဲ free ကကနနၤလီၤ အဝဲသ့ၣ်န့ၣ် မၤဝဲလၢ system ကကနနၤ ဒ်လဲၣ်ဒ်လဲၣ်န့ၣ်န့ၣ် ပဝဲဒ်ပရ့ဝဲဒ်သိးယၤန့ၣ် ယရ့ပှၤခဲလၢာ်လီၤ. မ့မ့ၢ်လၢပယီၤ လၢပယီၤနာ်က့ယရ့လီၤ. မ်န့ၣ် ပယီၤန့ၣ်သူပှၤသ့ဘၣ် ဝဲစ့ၢ်ပသူပှၤသ့ဘၣ် ပယီၤသူပှၤလၢပဘၣ်ခးသံလီၤ ပသးဘၣ်ပယီၤသူပှၤသ့ ဝဲစ့ၢ်န့ၣ် အခဲအံၤ ပသူပယီၤဖဲတသ့ပညါလီၤ. တၢ်မၤစၢၤလၢအခါဃၢၤအီၤဒ်န့ၣ် မ့ၢ်ဘၣ်သးဆှၢလၢသရၣ်ဖိလၢအအိၣ်သ့နီၤ အဝဲလၢတၢ်ဆှၢအဂီၢ်နာ်က့ သ့လၢအဝဲသ့ၣ် သုမ့ၢ်လီၢ်ကီဘၣ်နာ်ဂ့ၤန့ၣ်လၢယအိၣ် သုဆဲးကျၢသ့ အန့ၣ်ဒီး ခဲကပကတၢ်ကစံၣ်ညါဝဲနီၤ အဝဲန့ၣ် ပကလဲၤအီၤ အဝဲ campaign ကဝဲ campaign ဖးဒိၣ် အဝဲသ့ၣ် စးလီၤလၢတၢ်အာဏာသိမ်းနောက်ပိုင်းန့ၣ်န့ၣ် အဝဲခီပညီန့ၣ် နွေဦးတော်လှန်ရေး အဝဲ ထောက်ပို့ ပယီၤ ထောက်ပို့အဖွဲ့ လၢအခီပညီ အားပေးတၢ်န့ၣ် PDF န့ၣ်န့ၣ် တမၤဘၣ် campaign ဖးဒိၣ်လၢ KNU အဂီၢ်နီတဘျီဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ကဒုဘၣ်လၢ KNU ပလၢၢ်ဘၣ် KNU တၢ်အဲၣ် မၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢ KNU အဂီၢ် အဃိဒီး အဲၣ်ဒိး ကျေးဇူးဆပ် ဝဲဒီး အဲၣ်ဒိးမၤ campaign ဖးဒိၣ်တခါ အတၢ်တိာ်ပာ်န့ၣ် အကျိာ် 3 ကလး 2 ကလးန့ၣ်လၢ KNU အဂီၢ် 1 ကလးန့ၣ်လၢ PDF လၢအိၣ်လၢ KNU ဟီၣ်ခိၣ်လၢခီပညီ ထိန်းချုပ်နယ်မြေပူၤ ပှၤဒၢဖုဖုပူၤန့ၣ်န့ၣ် တဲဝဲဒၣ် တၢ်တခီန့ၣ်ခးအီၣ်ညီသံပှဲၤဂၤလၢ အကဲကျိအမျိုးအစားတခါန့ၣ် သံဝဲဒၣ် မ့မ့ၢ်လၢသုးက့ခံ ဒဲမုၢ်ကန့ၣ် 68 60 နီၤ ဝဲခးမ့ၢ်သံ 60 အီၤမး အဝဲသ့ၣ်ဟ့ၣ်တၢ်လၢတၢ်ကပီၤယၤ ဟ့ၣ်လီၤ အဝဲတၢ်လၢကပီၤမ့ၢ်လၢ သုးရ့ၣ်ခိၣ်နၢ်ဖီခိၣ်လီၤ ဟ့ၣ်လၢကပီၤဝဲဒၣ်ကျိတခိၣ် point two two ခိၣ် point two two point two two ဒ်သိးကျိမုၢ်ဂၤခါန့ၣ် ခးတမံၤလၢခးဝဲန့ၣ် လီၤမၢ်လံ နဲနဖီၣ်ကျိဒီး နက့ Sweden တဘၣ်နီၤ ယဖီၣ်ကျိ ယကဘၣ်ဃ့ဝံၤလၢ စံကဲ စံကဲ စံကဲလၢ